နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တနံၤညါအံၤ ယဟံးန့ၢ်တၢ်ကစီၣ်လၢ People Spring တခါ, အဝဲကွဲးလီၤဝဲဒၣ်တၢ်ကစီၣ်အခိၣ်တီကကးအံၤ တဲဝဲဒၣ်လၢ KNLA သုးက့ခံဘ့ၣ်ပာ်ဖှိၣ်သုးတၢ်မၤလိဝံၤ တၢ်မၤဝဲ တၢ်ပျၢ်တၢ်မၤလိ တၢ်ရဲၣ်တၢ်ကျဲၤ သုးဖိ 450 ဘျဲၣ် တၢ်ထီထီၣ်န့ၢ်အီၤစုကဝဲၤ လၢတၢ်ကသုးထီထီၣ်သုးဂ့ၢ်ဝီပတီၢ်အဂီၢ်န့ၣ် မ်ပှၤဖီၣ်စုကဝဲၤပၢဆှၢတၢ်တဖၣ် ပာ်ဖှိၣ်ထီၣ်သးဃူဃူဖိးဖိး လၢတၢ်သးတဖျၢၣ်ဃီ ဒီးထီၣ်ဒုးသကိး အဝဲန့ၣ်မ့ၢ်ဝဲဒၣ်သုးရ့ၣ်ခိၣ်သတြဲၤ စီၤမူဂ့ၤ KNLA သုးရ့ၣ် 27 သုးရ့ၣ်ခိၣ် အတၢ်ကတိၤန့ၣ်လီၤ. တၢ်ကစီၣ်တခါအံၤကွဲးလီၤဝဲဒၣ်ဖဲလါမၤစး ဖဲမဟါတနံၤ 22 သီ 2026 န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ကညီဒီကလုာ်စၢဖှိၣ်ကရၢ KNU စုတီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အသုးမုၢ်မၤဝဲသုးတၢ်မၤလိ ဒီးသုးဖိ 450 ဘျဲၣ်ပၣ်ဃုာ်ပၣ်ဂီၢ်ဝဲလၢတၢ်မၤလိတဘျီညါအံၤ, ဒီးဖဲမဟါတနံၤ လါမၤစး 21 သီအနံၤန့ၣ် တၢ်မၤလိပျၢ်ဝဲ ဒီးတၢ်မၤဝဲ တၢ်ပျၢ်တၢ်ရဲၣ်တၢ်ကျဲၤအခါ တၢ်ကယၢကယဲထီၣ်န့ၢ်အဝဲသ့ၣ်တၢ်စုကဝဲၤန့ၢ်ဝဲဂ့ၤဂ့ၤအဂ့ၢ် KNLA သုးခိၣ်တဂၤစံးဝဲန့ၣ်လီၤ. တၢ်ကစီၣ်တခါအံၤ အဝဲ လၢယိၤအတၢ်ကစီၣ်ကွဲးလီၤဝဲဒၣ်အိၣ်တခါ တၢ်မ့ၢ်တၢ်ယဖးန့ၣ်ဒီး ယနၢ်တပၢၢ်ဘၣ်, ယနၢ်တပၢၢ်ဘၣ်အဃိန့ၣ်ဒီး ယဟးဃုကဒါက့ၤလၢတၢ်ကစီၣ်လၢအဂုၤအဂၤသ့ၣ်တဖၣ် အဃိန့ၣ်ဒီး ယထံၣ်လၢ People Spring ကွဲးလီၤဝဲဒၣ်လၢမဟါနီၢ်ဆိလံ, ဒီးကွဲးဝဲဒၣ်ဆူမဲာ်ညါ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့ဃုဒုးယၤခိၣ် သုးခိၣ်ဖးဒိၣ် စီၤယၤနၣ် ပကိးလၢစီၤနၢၤဒါထူ တီခိၣ်ရိၣ်မဲ KNLA ဒုးယၤ နီၣ်ဂံၢ်ခံ ဂံၢ်ခီၣ်ထံးသုး တၢ်သိၣ်လိတၢ်ရဲၣ်တၢ်ကျဲၤအံၤန့ၣ်ဝံၤဝဲ, ဒီးတၢ်မၤဝဲတၢ်ပျၢ်တၢ်မၤလိတၢ်ရဲၣ်တၢ်ကျဲၤအခါ ဒုးယၤလီၤဆီနီၣ်ဂံၢ်ခံ KNLA သုးရ့ၣ် 27, သုးရ့ၣ် 10 ခံရ့ၣ်လၢာ် သုးဖိဟဲထီၣ်တၢ်မၤလိခဲလၢာ် 453 ဂၤန့ၣ်လီၤ. သုးဖိလၢအစံၣ်လီၤတၢ်မၤလိခဲလၢာ် 453 ဂၤန့ၣ် တၢ်ထီထီၣ်န့ၢ်အီၤတၢ်စုကဝဲၤ န့ၢ်ဝဲဂ့ၤဂ့ၤအဂ့ၢ် KNLA သုးရ့ၣ် 27 သုးရ့ၣ်ခိၣ် စီၤမူဂ့ၤစံးဝဲန့ၣ်လီၤ. အဝဲအံၤ ပထံၣ်လၢပှၤဒိလီၤဝဲဒၣ်လၢတၢ်ဂီၤနီၤ ပှၤသုးဖိအဂၤ 400 ဘျဲၣ် ရဲၣ်လီၤဝဲဒၣ်အသးန့ၣ် ပှၤနကွၢ်ဂ့ၤမး အဃိသတးဒီးန့ၣ်ဒီး တၢ်ဒ်အံၤသ့ၣ်တဖၣ်ယံာ်ယံာ် ပထံၣ်ဘၣ်က့ၤတဘျီက့ၤလီၤ. ဝံၤဘျီန့ၣ်ဒီးကွဲးဝဲဒၣ် မ့ၢ်အိၣ် မ့ၢ်အိၣ်ပှၤတဒိလီၤတၢ်ဂီၤဘၣ်ခီ တဲတဘၣ်ဘၣ်ဝံသးစူၤ ကွဲးကဒီးဝဲဒၣ်ဆူမဲာ်ညါ လၢတၢ်ကသုးထီထီၣ်ဒုးယၤသုးဂ့ၢ်ဝီအဂီၢ်န့ၣ် တၢ်ပၢဆှၢ ဖီၣ်စုကဝဲၤကရၢတဖၣ်ခဲလၢာ် မ်ကဒုးသကိးဃူဃူဖိးဖိး လၢတၢ်သးတဖျၢၣ်ဃီတက့ၢ်. သုးမီၤစိရိၤတလီၤကွံာ်တစုန့ၣ် တၢ်ပၢဆှၢသုးမုၢ်တဖၣ် ကဆဲးဒုးသကိးတၢ် ကွၢ်ကၠိဃီၤဆူတၢ်မၤနၢၤဖီတၢၣ်တက့ၢ်န့ၣ် သုးရ့ၣ်ခိၣ်ခံ စီၤမူဂ့ၤစံးဝဲန့ၣ်လီၤ. အဝဲန့ၣ် သုးခိၣ်မူဂ့ၤ အတၢ်ကတိၤလီၤဝဲဒၣ် ဖဲယဆိကမိၣ်သးတၢ်မၤဝဲဒၣ် တၢ်ပျၢ်ကၠိအမူးအဆၢကတီၢ်ခါန့ၣ်လီၤ. မ့မ့ၢ်သုးခိၣ်မူဂ့ၤဒ်ပသ့ၣ်ညါလီၤသးဂ့ၤလီၤ. အဝဲမ့ၢ်ပှၤတဂၤလၢဟူးဂဲၤလၢတၢ်ပၢဆှၢပူၤမးမးလီၤ. ဝံၤဘျီန့ၣ်ဒီးကွဲးဝဲဒၣ်ဆူမဲာ်ညါ KNLA သုးက့လွံၢ် ဘျံးဒဝဲၢ်ကီၢ်ရ့ၣ် အနဲၣ်ရွဲၣ်ပဒိၣ်စီၤအဲၣ်နၤ စံးဝဲလၢတၢ်မၤဝဲတၢ်ရဲၣ်တၢ်ကျဲၤဘၣ်ဃးဒီး တၢ်သိၣ်လိစံၣ်လီၤတၢ်အံၤန့ၣ် မ့ၢ်ဝဲသုးပာ်ဖှိၣ်တၢ်သိၣ်လိန့ၣ်လီၤ. မ့ၢ်ဝဲဒၣ်တၢ်မၤသကိးမး လၢသုးက့ခံဘ့ၣ် အတၢ်မၤသကိးန့ၣ်လီၤ. ဝံၤဘျီန့ၣ်ဒီးကွဲးက့ၤဝဲဒၣ်လၢအကတၢၢ် KNLA သုးက့ဃု သုးရ့ၣ် 27 ဒီးသုးက့လွံၢ် သုးရ့ၣ် 12 တၢ်ပၢဆှၢသုးပာ်ဖှိၣ်တဖၣ် ဖဲလါမးရှး 11 သီအနံၤန့ၣ် အဝဲသ့ၣ်ထီၣ်ဒုးမၤန့ၢ်ကွံာ်ဝဲ ဝ့ၤဝးသုးကီၣ်ကးသုးကလၢၤ လၢအအိၣ်လၢသုးက့လွံၢ်ဟီၣ်ကဝီၤ တနီသရံၣ်ကီၢ်ဒိၣ် ယဲၢ်ဆီကီၢ်ဆၣ်န့ၣ်လီၤ. ဒ်န့ၣ်အသိး လၢဒုးယၤရဲၣ်ကျဲၤစၢၤသွဲၣ်သီတဖၣ် ကအိၣ်ထီၣ်အဂီၢ်သနာ်က့ တနီသရံၣ် PDF သုးလီၢ်ခိၣ်သ့ၣ်ဒုးယၤ ဝံသးစူၤ ဒုးသ့ၣ်ညါလီၤဝဲလၢ ကပာ်ဖှိၣ်မၤသကိးတၢ် ဒီးဒုးသကိးဝဲသုးကီၣ်ကးဃူဃူဖိးဖိး ဃုာ်ဒီး KNLA တဖၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. လၢ PDF လၢအအိၣ်လၢတနီသရံၣ်လၢန့ၣ်တကပၤသနာ်က့ အသုဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ်အတၢ်ပာ်သး လၢကဒုးသကိးပယီၤ ဃူဃူဖိးဖိး တပူၤဃီဒီး KNLA န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ပျၢ်ကၠိအမူးတခါလၢ တၢ်ကစီၣ်ကွဲးလီၤဝဲဒၣ်ကိးခါဃၣ်ဃၣ်လီၤ ကွဲးလီၤဝဲဒၣ်အဖုၣ်အိၣ်အထီအိၣ် အဃိသတးဒီးန့ၣ်ဒီး ယဆိကမိၣ်သးမ့ၢ်ဝဲဒၣ်တၢ်ဟူးတၢ်ဂဲၤတခါလၢ ပှၤအါဒံအါဂၤ ပာ်သူၣ်ပာ်သးသကိးဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.